ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကပျးဒုးသ့ၣ်ညါသုဘၣ်ဃးလၢ တောင်သုံးလုံး မးနီၤ, ဖဲအပူၤကွံာ်လါ December 11 သီနံၤန့ၣ် အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးအဝဲဒၣ်သုးပာ်ဖှိၣ်သ့ၣ်တဖၣ် ထီၣ်ဟံးန့ၢ်က့ၤဝဲဒၣ်တၢ်လီၢ်ဖဲန့ၣ်မးနီၤ. ဖဲန့ၣ်နီၤ ဖဲဝဲထီၣ်ဝံၤတၢ်လီၢ်ဝံၤအလီၢ်ခံဒီး အဝဲဒၣ် ပကလဲၤဒုးနဲၣ်ဖျါသုဘၣ်ဃးလၢ တောင်သုံးလုံး နီၤ, အကစၢၢ်ဖီခိၣ်နီၤ ဒုၣ်ဒါ အဝဲဒၣ်ပျဲကွံာ်တၢ်လီၢ်တခါန့ၣ်မးနီၤ. အဃိန့ၣ်နီၤ ကဲသိးသုကထံၣ်ဘၣ်ဝဲအဂီၢ် ခဲအံၤပကဒုးထံၣ်သုမးနီၤ. သနာ်က့အီၤန့ၣ်နီၤ တၢ်လီၢ်တတီၤအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် မၤန့ၢ်ကွံာ်ဝဲဒၣ်လံမးနီၤ. ဒီးမၤန့ၢ်ကွံာ်ဝဲဒီးဖဲန့ၣ်အဆၢကတီၢ်နီၤ တက့ဒီးသုသ့ၣ်ညါလီၤနီၤ, ပမၤန့ၢ်ဃုာ်ဝဲဒၣ်ကျိဖးဒိၣ်အချံသ့ၣ်တဖၣ်နီၤ, စဲးဖီကၣ်သ့ၣ်တဖၣ်နီၤ, ဝဲန့ၣ်ကျိဖးဒိၣ်မိၢ်ပှၢ်သ့ၣ်တဖၣ် အါအါဂီၢ်ဂီၢ်စ့ၢ်ကီးမးနီၤ. ဖဲန့ၣ် ယနာ်လၢပှၤအါဂၤသ့ၣ်တဖၣ်ကထံၣ်ဝဲလီၤနီၤ, ကသူၣ်မံသးမံဝဲလီၤ. ဒီး ခဲခဲန့ၣ် ကဲသိးပတဲသုလီၤနီၤ လၢကတၢၢ်တံၤတကပၤစ့ၢ်ကီးနီၤ, တၢ်ဒုးတၢ်ယၤနီၤ အိၣ်ဝဲဒၣ်ဆူၣ်ဆူၣ်ကိၢ်ကိၢ်လီၤနီၤ. သ့ၣ်နီၣ်ပပှၤကလုာ်သုးမုၢ်သံၣ်ဘိလၢတၢ်မဲာ်ညါသ့ၣ်တဖၣ်နီၤ ဒ်သိးဒီးကပူၤဖျဲးဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးနီၤ အဂီၢ်န့ၣ်နီၤ သ့ၣ်နီၣ်ဝဲသုလၢတၢ်ထုကဖၣ်နီၤ, ပှၤတနီၤနီၤလၢမ့ၢ်အဲၣ်ဒိး ဟံးဆီၣ်ထွဲမၤစၢၤနီၤ မၤသကိးတၢ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး သုးပာ်ဖှိၣ်သ့ၣ်တဖၣ်အီၤဒ်န့ၣ် သုဆှၢလီၤသုတၢ်ဟ့ၣ်သ့လီၤနီၤ, လၢသုးဖိသ့ၣ်တဖၣ်နီၤ ကပူၤဖျဲးဒီးတၢ်အိၣ်ဆူၣ်အိၣ်ချ့အဂီၢ်နီၤ, ဒီးကဲသိးဒီး သုတဘၣ်ကီဘၣ်ခဲလၢတၢ်အိၣ်ဆူၣ်အိၣ်ချ့တဂ့ၤအဂီၢ်ဒ်န့ၣ် ပှၤလၢအဲၣ်ဒိးမၤစၢၤလၢတၢ်အိၣ်ဆူၣ်အိၣ်ချ့နီၤ ကသံၣ်ကသီတကပၤနာ်က့န့ၣ် သုမၤစၢၤသ့လီၤနီၤ. ကဲသိးဒီးအိၣ်လၢတၢ်မဲာ်ညါဒ်န့ၣ်သ့ၣ်ညါလီၤ ဘၣ်အိၣ်ခိးဒုၣ်ဒါ ဘၣ်ခးဒုၣ်ဒါလီၤဘှံးလီၤတီၤနီၤ, သုဂံၢ်ဘါကစၢ်ဝဲအဃိန့ၣ်နီၤ ကဲသုဂံၢ်ဘါကအူထီၣ်အဂီၢ် မ့ၢ်ဂ့ၤနီၤ သုတိစၢၤမၤစၢၤသ့နီၤ, ကဲတၢ်ပလုၢ်မ့ၢ်ဂ့ၤ တၢ်ထံသ့ၣ်တဖၣ်မ့ၢ်ဂ့ၤနီၤ ဒီးတၢ်အီၣ်တၢ်တိၢ်တၢ်သ့ၣ်တဖၣ်န့ၣ်ခဲလၢာ်မးနီၤ, သုမ့ၢ်အဲၣ်ဒိးတိစၢၤမၤစၢၤဒုး သုတိစၢၤမၤစၢၤသ့လီၤနီၤ. အဝဲဒၣ်မ့ၢ်တၢ်ကွဲမုာ်ဝဲဒၣ်ထံဖိကီၢ်ဖိခဲလၢာ်လီၤ လၢကတိစၢၤမၤစၢၤဝဲသ့ၣ်နီၤ. ဒီးဖဲမဟါကစ့ၢ်ကီးနီၤ အဝဲဒၣ်လၢမုၢ်သဲးတကပၤလၢသုးက့သၢတကပၤနာ်က့န့ၣ် ကျဲးစၢးဝဲလၢအဂ့ၤကတၢၢ်ဒီးန့ၢ်ဝဲဒၣ် ဒုၣ်ဒါတၢ်လီၢ်န့ၣ်ခံတီၤနီၤ, လၢလါထီၣ် 1 သီဒီးလါထီၣ် 3 သီဖဲန့ၣ်နီၤ, ဖဲသုကထံၣ်ဘၣ်ဝဲဒၣ်န့ၢ်ဝဲဒၣ် 81 မမ မ့ၢ်ဂ့ၤ ကျိဖးဒိၣ်အချံဝဲဒၣ် RPG ချံသ့ၣ်တဖၣ်မ့ၢ်သုကထံၣ်လီၤနီၤ, မ့ၢ်ဝဲဒၣ်တၢ်သူၣ်ဖှံသးညီဒိၣ်မးနီၤ. ကဲသိးဒီးခိၣ်နၢ်တဲဝဲအသိးန့ၣ်နီၤ, မ့ၢ်လၢသုးက့ယဲၢ်တကပၤဒီး 2025 ဒီး ကမၤစဲမၤပျီက့ၤဝဲဒၣ် ဒုၣ်ဒါသုးမီၤစိရိၤ တုၤလၢအန့ၢ်လီၤမးနီၤ, လၢမီၤစိရိၤသ့ၣ်တဖၣ်ကဖျိးထီၣ်ကွံာ်ဝဲလၢသုးက့ယဲၢ်ဟီၣ်ကဝီၤပူၤခဲလၢာ်လီၤ. အဃိန့ၣ် တၢ်ဆၢတဲာ်လီၤအသးနီၤ, တၢ်ဟူးဂဲၤတခါအဖီခိၣ်ဒီး ယဆိကမိၣ်လၢ ဝဲဒၣ်တၢ်ကစီၣ်ဒီးအမုာ်ကဟဲထီၣ်အိၣ်ထီၣ်ဝဲဒၣ်ကွ့ၢ်ကွ့ၢ်လီၤမးနီၤ. ဒီးပမ့ၢ်ကွၢ်ဝဲဒၣ်လၢကတၢၢ်တံာ်ဒီးကမၤမီန့ၣ်နီၤ, အဝဲဒၣ် မ့မ့ၢ်လၢကတၢၢ်တံာ်တကပၤဒီးနီၤ အဝဲဒၣ်တၢ်ဒုးဒုးကဲထီၣ်လံနီၤ. ဒီးလၢမဟါကစ့ၢ်ကီးနီၤ ကဲပသ့ၣ်ညါဝဲဒၣ် ခူသူၣ်ထၣ်, ခူသူၣ်ထၣ်နာ်က့န့ၣ်နီၤ ပသ့ၣ်ညါဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် န့ၢ်စ့ၢ်ကီးဝဲဒၣ်န့ၣ်မးနီၤ. တၢ်တခါန့ၣ်အိၣ်ဝဲဒၣ်လၢ ကမၤမီဒီး အဝဲဒၣ်ကတၢၢ်တံာ်အဘၢၣ်စၢၤနီၤ, ပယီၤသုးသ့ၣ်တဖၣ်ဒီး ယဆိကမိၣ်လၢ အဝဲသ့ၣ်ဟဲက့ၤဟ့ၣ်လီၤသးခဲလၢာ်မးနီၤ. ဘၣ်မနုၤဃိလဲၣ်န့ၣ် တၢ်အိၣ်တ့ၢ်ဖဲတၢ်ခၢၣ်သးတတီၤဖိလၢအကဲဝဲဒၣ်က့ထၣ်မးနီၤ, လၢကဒီသဒၢဝဲဒၣ်သုးရ့ၣ်သ့ၣ်တဖၣ်န့ၣ်, တုၤလၢသုးရ့ၣ်ထံၣ်ဘၣ်တၢ်ကီတၢ်ခဲလံဘျီဒီး အဝဲသ့ၣ်ဒီးလၢက့ထၣ်ပတီၢ်လီၤဒီး အတမ့ၢ်တၢ်နီတမံၤလၢၤဘၣ်မးနီၤ. အဃိန့ၣ် တလိၣ်မးနလဲၤအူလၢကလံၤဘၣ်, ပယီၤစၢန့ၣ် ဘၣ်ခါန့ၣ်ဟ့ၣ်လီၤသးနီၤ, ပာ်ဟဲပာ်လီၤတၢ်စုကဝဲၤန့ၣ်လီၤနီၤ. အဃိန့ၣ်နီၤ လၢတၢ်မၤသ့ၣ်တဖၣ် ကလဲၤအသးချ့ချ့အဂီၢ်န့ၣ် အဝဲသ့ၣ်တဖၣ်ကမျၢၢ်သ့ၣ်တဖၣ် ကဘၣ်ဆီၣ်ထွဲနီၤ လၢသုးမုၢ်ဒိၣ်တၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤနီၤ. ကွၢ်လၢသုမၤစၢၤသ့မးနီၤ, ကွၢ်လၢသုတၢ်ဆိကမိၣ်သုအဒံးအထီၣ်, တၢ်တခါအံၤမ့ၢ်မၤစၢၤဒ်အံၤန့ၣ် ကကဲဘျုးလၢမနုၤလဲၣ်. တၢ်အီၣ်တခါအံၤမ့ၢ်မၤစၢၤဝဲဒၣ်သုးမုၢ်သံၣ်ဘိလၢတၢ်မဲာ်ညါန့ၣ် မ့ၢ်အကကဲဘျုးလၢအဝဲသ့ၣ်အဂီၢ်ဒ်လဲၣ်နီၤ. ကဲသိးသုးက့သၢတကပၤမ့ၢ်ဂ့ၤ သုးက့ခဲလၢာ်မးနီၤ, သုမ့ၢ်အဲၣ်ဒိးတိစၢၤမၤစၢၤန့ၣ်နီၤ, သုမၤစၢၤသ့န့ၣ်လီၤနီၤ. ယဆိကမိၣ်လၢ အဝဲဒၣ်တၢ်ဒုးဒုးကဆူၣ်ထီၣ်လီၤနီၤ. ဘၣ်မနုၤဃိလဲၣ်န့ၣ် KNLA KNU တကပၤနီၤ အဝဲသ့ၣ်ထုးထီၣ်ဘုဘၣ်ပာ်ဖျါဝဲစ့ၢ်ကီးမးနီၤ ကမၤဆူၣ်ထီၣ်ဝဲတၢ်ဒုး လၢနံၣ်လၢအဟဲအံၤန့ၣ်လီၤနီၤ. အဃိန့ၣ် လၢတနံၤညါတၢ်ပူၤအီၤဒုးန့ၣ် ကအိၣ်ပာ်စၢၤပှဲၤအံၤနီၤ ကပာ်ဖျါသုနီၤ တၢ်မူဖုၣ်ကိာ်ဖိကအိၣ်ထဲ အစဲးကး 40 ဖိနီၤ န့ၣ်လီၤနီၤ. တၢ်ဘျုးဖးဒိၣ်. ပာ်လီၤလၢအမၤတယၤလၢတခါဒ် အကစူၤကစၢ်ဒ်ထံၣ်လၢၤဘၣ်နီၤ. လၢတီၤသိလိစခါ ဟးကွၢ်ကီၢ်ဒိၣ်ကလီလီၤ, နကွဲမုာ်နၤအံၤဘၣ်ဒီး မၤဒိၣ်ထီၣ်လၢၤဘၣ်ဒီး